ဒံ Flash, flash. မ့ၢ်ဘၣ်သီဝဲ เดี๋ยวรอแป๊บหนึ่งนะ เขาบอกให้รอแป๊บหนึ่ง โอเคไหมวัยรุ่น วัยรุ่น วัยรุ่น แกความอยู่กันที่ โอ้ เสื้อสีเขียว นี่อะไร โลโก้ของอะไรเนี่ย มือยู กว เป็นยอมรับที่โอ้ เกรเซเกอร์ อ๋อ ตามือยูดำเฮ้ย ได้ เฮ้ย เนี่ยกี่ตัว ครบไหม ฮะ เล่นๆ ดูเลย วัยรุ่นไม่เป็นไร ฮะ กูเดียว กูเดียว เดี๋ยวไปซิ่งนะ จะ 20 ตัว อ่ะ กู ไม่ แจกทุกคนคงไม่ได้ น่าจะได้บางคน แจกทุกคนไม่น่าจะได้ น่าจะได้บางคน อ่ะ กูเหรอ ลองคุย อ่ะ ถ้ากู ไม่คิดถึงอ่ะ แม่สลีอยากได้เหรอ เก้าตัว มันต้องเล่นเกมอ่ะ မကဲကွၢ်ကဲ ถ่ายภาพนิ่งเหรอเนี่ย ถ่ายวิดีโอ อ๋อ သရၣ်ဒဲ အဝဲဒၣ်သရၣ်တူလူဝဲ မၤက့ၤကးလီၤ တၢ်ကစၢ်ဟဲကိးမုၢ်နံၤကလီၤ မၤဘၣ် တၢ်သးအိၣ်ဝဲဒၣ်ခံကနဲ အဘ့ၣ်ခံခံ အဝဲ မၤယတွၤလီၤ ယတွၤလီၤ ကူၣ်တဲတဲလီၤ ဘ့ၣ်ခံခံ อันนี้คือ ไม่แน่ใจว่าไซส์อะไรนะครับ ก็ต้องไป อันนี้ L 42 L L L အံၤဖးကိးဘိတဖျါကၢလိာ် လၢခီ S တခါလံဆံးလီၤအံၤ S M L L ဧါ L တခါ L ဧါ လီၤဆီယဲ လွံၢ်ဆံခံ ကွဲးလၢယလီၤ Medium S M S L အဝဲ ကိးသၣ်ဟဲလံဒီးကၠီ လၢသရၣ်တဟဲလံဒီးမၤယဲလီၤ မၤကၠီ ကိးသၣ်ဟဲလံန့ၣ် နကစၢ်ကနီၤလီၤဃီ မ့ၢ်ကိးတၢ်ဖဲအ size ဖဲလဲၣ်ခါလဲၣ် ဒီး သရၣ်တဲအိၣ်ခိးဒံးဒီးပှၤကညီခူလံမၤယဲလီၤအံၤ မ့ၢ်ဘၣ်မၢမၤခဲမၢခိးတယဲန့ၣ် တၢ်ဟဲန့ၣ်စးထီၣ်သ့လီၤ ဝဲပအိၣ်ဒံးတၢ်ပူၤယဲန့ၣ် အီ ကန့ၣ်ဃီ အီနီၢ်သ့ဧါလၢခါအံၤ โอเค အဂၤ 20 လံမ့ၢ်ယၤအံၤ นับ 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 เอาดังๆ เลย ดังๆ เลย เอาเริ่มจากหนึ่ง สอง สาม สี่ ไป หก เจ็ด แปด เก้า 12 13 14 15 17 18 19 20 ပှၤ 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 အသးဖှံဝဲဂ့ၤမး ပှၤ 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 ဝဲလူၢ်သးဖှံဝဲဂ့ၤမး အဃိဒၣ် S M ဒီး L တၢ်ဃိသတးဒီးန့ၣ် တၢ်တဂၤအံၤန့ၣ် အ size မတၤလဲၣ်တဲတဘၣ်ဘၣ်. တၢ်ဃိသတးဒီးန့ၣ် ယကဟဲနီၤလီၤဖဲယစုကလိၤလီၤ. သုက့ၤကွၢ် change လီၤက့ၤသးနီၤ. ကဲ အဝဲအံၤ ဆ့ကၤတခါအံၤ တဘ့ၣ်ခံပီ, ဘၣ်ဆၣ်နာ်က့ဒီးယတဆါဘၣ်. ယကဟ့ၣ်နီၤလီၤကလီပှၤဝဲလူၢ်ဖိဒိၣ်အံၤလီၤ. ပာ်လၢပှၤကညီ ပာ်လၢကီၤလၤဝါတနီၤ. ကဲ တိခိၣ်တဘ့ၣ်, တရူးကံကဲဖိ, နဲဒၣ်နမံၤယဲလဲၣ်, ဟါ, ဟါ, မၤမ့ၢ်ဒိၣ်ယဲဖိ, ဘိဘိထူ, โอเค ကဲ, โอเค โชคดีมีชัย, ကဲ, တၢ်တနီၣ်ဒူၣ်ထီၣ်က့ၤ, ကဲ နဲမံၤယဲလီၤခီလဲၣ်, မိၢ်လိၣ်ဝါ, ဘၣ်မူလိၣ်ဘၣ်ယလုၢ်လိာ်လဲၣ် မ့ၢ်ကဘၣ်လီၤမ့ၢ်ယဲၢ်ဖိတၢ်န့ၣ် ကဲ, အအံၤတဂၤန့ၣ်မံၤယဲလဲၣ်, ဟါ, တၢ်အဲၣ်ဂ့ၤ, တၢ်ဂၤန့ၣ် သရၣ်အဲၣ်ဂ့ၤ, အံၤဂၤတၢ်အဲၣ်ဂ့ၤ မၤမ့ၢ်မူနီၢ်ကီၢ် သုဆိကမိၣ်တဂၤဃီ, ကဲ, ကဲ နဲနမံၤယဲလီၤ, ဟါ, ဖးယိယိၣ်, ပှၤယိယိၣ်တခါဝဲ ပှၤဂဲၤလိာ်ကွဲတမ့ၢ်ဝဲလဲၣ်, ကဲ, နမၤဆိလၢဒိၣ်လီၤ ခဲကီးဘၣ်ဝဲက့ၤ, ဆီတလဲကဒါက့ၤ ครับ နဲနမံၤယဲလဲၣ်, ဘင်လာဒင်, ပှၤတဂၤဝဲ ပဟ့ၣ်လီၤဆ့ကၤဝံၤကူၣ်သံပှၤ ထီဒါဒီးဘင်လာဒင်ဒီး, ပှၤပှၤပှၤ, ကဲ မၤဆိလၢအဲၣ်လုၢ်နီၤ, နဲပှၤကိးနမံၤယဲလဲၣ်, ဟါ, တူတူ, တူတူမ့ၢ်တူတူ, တူတူ, တူမတၤဒုလဲၣ်နၤ, အဘၣ်လံဒိၣ်တဲဘၣ် ครับ ชื่ออะไรครับ အဲၣ်လီၤစိ, ပှၤပှၤပှၤ မတၤတဂၤယုၢ်န့ၢ်နၤလဲၣ်, နပၢ်, တဲဝဲနပၢ်လီၤမး, ကဲ, ဒိၣ်မဲာ်ညါတဂၤ, နဲနမံၤယဲလဲၣ်, စီၤစ့ဒိၣ်, ဝါစ့ဒိၣ်စ့, OK, สวัสดีครับ နဲဒၣ်နမံၤယဲလဲၣ်, ဟါ, အပှၤအံၤနီၢ်သီလၢကီၢ်လၤမုၣ်လံ, ဆိကမိၣ်ဖုကလါ ပှၤလီၤမၤလၢကီၢ်လၤမုၣ်လံ, ကလၢာ်လီၤ, ကဲ နဲဒၣ်နမံၤယဲလဲၣ်, မုၢ်လၢ်အၢ မ့ၢ်အမံၤနီၢ်ကီၢ်ဧါ, OK မ့ၢ်လၢယဲန့ၣ်လီၤ ပာ်ဆၢမ့ၢ်အကးနီၢ်ကီၢ်, ကဲ မၤလၢ တၢ်ကဲဟံၣ်ခံမ့ၢ်ကျိၤဝဲလဲၣ် ပှၤတဂၤ, ကဲ နဲနမံၤယဲလဲၣ်, ဟါ, စးထွ့, ပှၤကညီပှၤပျၢၤလၢနတၢ်ခါန့ၣ် ထွ့ထွ့န့ၣ်, ဟါ, ပယီၤ OK, စးထွ့, အံၤဂၤမတၤဒုလီၤအံၤ, ဟါ, ဘုန်ယၤနုတ် မံၤလၢပှၤကညီအိၣ်ယၤ, ဟါ, အဲၣ်ဃူဖိး အကိညါစဲးဖိမး အဲၣ်ဃူဖိး တၢ်ဒုးကဲထီၣ်ဘၣ်, ကဲ, နဲဒၣ်မး, အဲၣ်န့ၢ်ဖီ, အဲၣ်န့ၢ်ဖီ အဲၣ်ဃူဖိး OK, ဝီရဒါ ပှၤကညီကျိာ်အိၣ်ဧါ, တနီၣ်ကျ့ဖိ, မ့ၢ်ဧါ, OK, มะนาวน้อย ใช่ไหม OK, ကဲ, ไซส์ S ชื่ออะไรครับ ကၠီၤခုၣ်ဖီ, မ့ၢ်ဧါ, ကၠီၤခုၣ်ဖီ OK, ပှၤမံၤပှၢ်တဖီခါန့ၣ် ပှၤအဘျါဘၣ်လၢပှၤဘၣ်မုၢ်မံၤက့ၤ ကဲ, နဲနမံၤယဲလီၤ, ဟါ, ပူၣ်နံၤနံၤ, ပှၤဒီးပှၤမံၤယဲမးနီၤ ပှၤလၢ ပူၣ်နံၤနံၤဂၤ, OK, ကဲ, ပှၤဘၣ်လီၤတၢ်, အဝဲဘၣ်လီၤတၢ်ခါ ဘၣ်ထဲးလၢစ့တပှၢ်လၢတၢ်, နမံၤယဲလီၤ ဝံသးစူၤ, ကီးစ့, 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 ကီးဒီးစ့, ကလၢလီၤ ကလၢလီၤ, ကလၢလီၤ, နဲပှၤကိးနမံၤယဲလဲၣ်, ကနဲထူၣ်, ကနဲထူၣ်, အီ မ့ၢ်လၢအထူၣ်ဂီၤ လၢအထူၣ်ဂီၤ, OK ကဲ, ဖိသ့ၣ်ခံဘ့ၣ်လီၤဟဲ, အကတၢၢ်ဘၣ်တဲဝဲဒိၣ်တၢ်ဂ့ၤဒီး ပှၤမ့ၢ်တၢ်ဂ့ၤဘၣ်, နဲနမံၤယဲလီၤ, ဝါဝါ, ဝါဝါ, တဝါမ့ၢ်ပလံၤက့မ့ၢ်လၢ်ဘၣ်, ဝါလီၤမံၤလီၤ, ကဲ အကတၢၢ်တဘ့ၣ်, နဲဒၣ်နီၢ်လိကဲဖိ, ပှၤကိးနမံၤယဲလီၤနဲ, အဲၣ်လီၤစိပၢ်, အဲၣ်လီၤစိပၢ်, အပှၤနမါအိၣ်လံနီၤ, အိၣ်ပှဲၤဂၤလဲၣ်, တဂၤလီၤ, ကၠးဖၠးဂၤဒ်သးကိးမး, ဘၣ်ခံဂၤဒ်ဆွံသံလီၤ, OK, တနံၤညါဖဲမၤသူၣ်ဖှံသးညီဖိဒံဖိသၣ်လၢထံကနဲထၣ် ထဲလီၤ တၢ်ဘျုး ပှၤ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 , ဝဲလူၢ်န့ၢ်ဘၣ်ဆ့ကၤ, တနီၤလၢကဆံးနီၤ တနီၤဂီၢ်ကဆံးကဲးဖိဆိကမိၣ်, แต่ก็ไปเปลี่ยนกันแล้วกันเนาะ ไปสลับกัน โอเค.